တၢ်စံးဝဲဒၣ်တဘျီလၢကီၢ်အမဲရကၤဖဲအံၤန့ၣ် ကလၤဝါဒီဖိပၢ်ခံဂၤလၢအိၣ်ဝဲဒၣ်လၢ Minnesota ဒၣ်ဝဲ ဒိးထီၣ်ဝဲဒၣ်သိလ့ၣ်ဒီးကလဲၤဟးဝဲဒၣ်လၢ Colorado န့ၣ်လီၤ. ဒီးဖဲလၢအလဲၤကျဲအဆၢကတီၢ်န့ၣ် အဝဲသ့ၣ်တိၢ်ကီၢ်ဝဲဒၣ်တၢ်သူဖးဒိၣ်တဒုန့ၣ် ဖီၣ်ဝဲဒၣ်တၢ်ဃီၤဖိဒုန့ၣ်ဒီး ကအ့ၣ်ဖှီဝဲဒၣ်လီၤနီၤ, ဒီးကမၤသံဝဲဒၣ်လီၤ. ဖဲန့ၣ်န့ၣ် ကလၤဝါဒီဖိပၢ်ခံဂၤအံၤန့ၣ် သးကညီၤဝဲဒၣ်တၢ်ဃီၤဖိ, ဒီးအဝဲသ့ၣ်ပတုာ်ဝဲဒၣ်သိလ့ၣ်နီၤ, ဒီးကလၤဝါညီနုၢ်အိၣ်ဝဲဒၣ်ဒီးကျိဒီးစံၣ်လီၤဝဲဒၣ်ဒီးကၠီၣ်ဝဲဒၣ်ကျိဒီးခးဆီဝဲဒၣ်. ဖဲန့ၣ်န့ၣ်နီၤ တၢ်သူဖးဒိၣ်တဒုန့ၣ် ပျံၤတၢ်ဒီးဃ့ၢ်တဖိကွံာ်ဝဲဒၣ်လၢပှၢ်ပူၤ. ဖဲန့ၣ်ဆၢကတီၢ်န့ၣ် တၢ်ဃီၤဖိတဒုန့ၣ် အခီၣ်ဒ့ဘၣ်ဒိလၢတၢ်သူဒၣ်ဝဲန့ၣ် ဖီၣ်ဝဲဒၣ်အီၤဒီး အဝဲလီၤဃံၤဝဲဒၣ်လၢကျဲမုၢ်ခိၣ်. ဖဲန့ၣ်ပှၤဒီဖိပၢ်ခံဂၤန့ၣ် ကၠီထီၣ်ဝဲဒၣ်တၢ်ဃီၤဖိတဒုအံၤ ဟဲက့ၤစိာ်ဝဲဒၣ်လၢဟံၣ်, ဒီးဘိၣ်န့ၢ်ဝဲဒၣ်အခီၣ်, ဒီးဖူန့ၢ်ဝဲဒၣ်ကသံၣ်လၢအပူၤလီၢ်, ဒီးကျဲးစၢးဒုးအီၣ်ဝဲဒၣ်တၢ် ဘၣ်ဆၣ်ဒီးတၢ်ဃီၤဖိန့ၣ် ညီနုၢ်ဝဲဒၣ်လၢပှၢ်ပူၤအဃိန့ၣ် တၢ်ဘၣ်အီၤတမုာ်ကဲၤဆိဘၣ်. ဘၣ်ဆၣ်ဒီးပှၤဒီဖိပၢ်ခံဂၤန့ၣ် ကွၢ်ထွဲဝဲဒၣ်အီၤ, ဒုးအီၣ်န့ၢ်ဝဲဒၣ်သ့ၣ်လးလၢတၢ်ဃီၤအီၣ်ညီနုၢ်နီၤ, ဒီးဒုးအီၣ်န့ၢ်ဝဲဒၣ်တၢ်နံၤထံ, ဒီးတၢ်စံးဝဲဒၣ်လၢတၢ်ဃီၤဖိတဒုန့ၣ် အအီဝဲဒၣ်တၢ်နံၤထံဘဲသပှၢ်လီၤနီၤ. အဃိန့ၣ် မ့ၢ်ဒုးအီၣ်တဘျီဘျီန့ၣ်နီၤ အီတၢ်နံၤထံလၢဒီကၤလၢ်ညါ ဒီးတုၤမ့ၢ်လၢတၢ်ဃီၤဖိတဒုန့ၣ် ဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်ဒီးန့ၣ် အဝဲသ့ၣ်ပျၢ်လီၤက့ၤဝဲဒၣ်လၢပှၢ်ပူၤန့ၣ်လီၤ. ဒီးတၢ်ဃီၤဖိတဒုန့ၣ် က့ၤနုာ်လီၤဒၣ်လၢပှၢ်ပူၤ, ဒီးဟဲက့ၤဟးအိၣ်ကိးဝဲဒၣ်ပှၤဒီဖိပၢ်ခံဂၤအံၤတဘျီတခီၣ်နီၤ, ဟဲက့ၤသ့ၣ်နီၣ်ဘၣ်ဝဲဒၣ်စုလၢအမၤစၢၤအီၤနီၤ. ဒီးတုၤမ့ၢ်တနံၤလၢတၢ်ဃီၤတဒုန့ၣ်နီၤ ဒိၣ်ထီၣ်ဖးဒိၣ်နီၤ, ကဲထီၣ်ဒၣ်တၢ်ဃီၤဖးတ့ၢ်တဒုဒီးအနၢၤဖးဒိၣ်ဃံလၤနီၤ, ဟဲက့ၤဟးအိၣ်ကိးဒံးဝဲဒၣ်နီၤ ပှၤဒီဖိပၢ်ခံဂၤဒ်နီၤ. ဒီးအဝဲန့ၣ်နီၤ မ့ၢ်ဝဲဒၣ်နီၤ ဆၣ်ဖိကီၢ်ဖိအတၢ်သ့ၣ်ညါဆၢဝဲဒၣ်တၢ်ဘျုးတၢ်ဖှိၣ်ဒီးတၢ်အဲၣ်န့ၣ်လီၤ. ဒီးမၤကဒီးတဘျီနီၤ လၢပှၤကညီဖိသ့ၣ်တဖၣ်ဟဲတုၤဝဲဒၣ်လၢကီၢ်အမဲရကၤနီၤ, ဖဲန့ၣ်န့ၣ် ပှၤကညီဒီဖိပၢ်ခံဂၤနီၤ ဒိးထီၣ်ဝဲဒၣ်သိလ့ၣ် အိၣ်ဟးထီၣ်ဝဲဒၣ်လၢ Saint Paul, Minnesota ဒီးကလဲၤဝဲဒၣ်လၢ Wisconsin လၢ Milwaukee, ဒီးဖဲလၢအလဲၤလၢကျဲအဆၢကတီၢ်န့ၣ် တိၢ်ကီးကဒီးဝဲဒၣ်တၢ်သူဖးဒိၣ်တဒုနီၤ, ဒီးအဝဲန့ၣ်တၢ်သူတဒုန့ၣ်နီၤ လူၤဖီၣ်ဝဲဒၣ်တၢ်ဟိတဒုန့ၣ်နီၤ, ဒီးကအ့ၣ်ဖှီဝဲဒၣ်လီၤနီၤ. ဖဲန့ၣ်ပှၤကညီဒီဖိပၢ်ခံဂၤန့ၣ် ကွၢ်လိာ်သးမဲာ်ဒီးတဲဒၣ် မၤဒ်လဲၣ်နီၤ တဟါညါအံၤဒုး ကသူဝံၤလံနီၤ ပှံၢ်ဘိသိလံနီၤ. ဒီးအဝဲသ့ၣ်စံၣ်လီၤဝဲဒၣ်လၢသိလ့ၣ်ပူၤဒီးခးဝဲဒၣ်တၢ်သူဒုန့ၣ်နီၤ လၢအသးဖျၢၣ်တီတီန့ၣ် တၢ်သူလီၤဃံၤသံနီၤ. မ့ၢ်ဝံၤန့ၣ်နီၤ ခးကဒီးဝဲဒၣ်တၢ်ဟိတဒုန့ၣ်နီၤ တၢ်ဟိလီၤဃံၤသံဝဲဒၣ်န့ၣ်လီၤနီၤ. ဒီးစးထီၣ်လၢမုၢ်တနံၤဝဲန့ၣ်နီၤ ဆၣ်ဖိကီၢ်ဖိလၢပှၢ်ပူၤသ့ၣ်တဖၣ်တဲဝဲဒၣ်နီၤ သုမ့ၢ်ထံၣ်ဝဲဒၣ်ပှၤကညီဖိန့ၣ် ဃ့ၢ်မ့ၢ်နၢ တမၤစၢၤနီတဂၤဘၣ် ကအီၣ်ဝံၤသုခဲလၢာ်ခဲဆ့လီၤနီၤ.